အဝဲပသုးခိၣ်နီၤ အဝဲသုးခိၣ်တံဘၣ်ဝါနီၤ အဝဲအဲၣ်ဒိးကတိၤဟ့ၣ်ဂံၢ်ဘါ ဒီပုၢ်ဒီဝဲၢ်လၢ တိစၢၤမၤစၢၤလၢသုသးအိၣ်မၤစၢၤဝဲဒၣ်လၢဘၣ်ဃးလၢကျိခးကဘီယူၤမးနီၤ. အဃိန့ၣ် ပသ့ၣ်ညါဘၣ်လၢ တနီၤနီၤန့ၣ် သုစၢဃာ်က့လၢ အဝဲဒၣ်ဒီပုၢ်ဒီဝဲၢ်တဖၣ်အအိၣ်မးနီၤ. အဃိန့ၣ်ဒီး ပဆိကမိၣ်လၢ်လၢအဝဲဒၣ်တံဘၣ်ဝါကတဲဟူးဂဲၤသု ဒ်သိးလၢ သုဒိးန့ၢ်ဘၣ်ကျိၣ်စ့လၢသုထၢဖှိၣ်ကျိၣ်စ့သ့ၣ်တဖၣ်န့ၣ်ဒီး သုကနၢ်ဟူဘၣ်ဒီး သုကသ့ၣ်ညါဘၣ်တံဘၣ်ဝါကဟ့ၣ်ကူၣ်သုဒ်လဲၣ်နီၤ. ဘၣ်မနုၤအဃိလဲၣ် တၢ်ဖိတၢ်လံၤခဲအံၤန့ၣ် ကတီၤသးလံအဃိန့ၣ် လိၣ်အံၤလၢ အဝဲစ့သ့ၣ်တဖၣ်မးနီၤ ပနၢ်ဟူတနီၤနီၤန့ၣ် စၢဃာ်လံအဃိန့ၣ် ပအဲၣ်ဒိးသ့ၣ်ညါ စးအါစးအါဒီး အဝဲတံဘၣ်ဝါကတဲက့ၤဝဲနီၤ. အဝဲန့ၣ် ပကနၣ်လၢသုးခိၣ်ဘၣ်ဝါကတဲဝဲနီၤ ဝံသးစူၤကနၣ်သကိးနီၤ. သုးခိၣ်ဟူဧါ သုးခိၣ်အံၤ မ့မ့ၢ်ဝဲ ဝံသးစူၤသုးခိၣ်နတဲပၠးဝဲ အဝဲဒၣ် အဝဲပဟ့ၣ်လီၤနၤတၢ်ခွဲးတၢ်ယာ်မးနီၤ ဘၣ်ဃးလၢနရဲၣ်ကျဲၤလၢ ကျိခးကဘီယူၤခါန့ၣ် အဝဲနကစံးလၢအဂ့ၢ်ကျိၤဒ်လဲၣ် ခဲအံၤအိၣ်ကတီၤသးလံဧါ လၢနအိၣ်ဟီဒုန့ၣ် နလိၣ်ဘၣ်တၢ်မနုၤလဲၣ် ခဲအံၤလၢ အဝဲ ကိၢ်ကိၢ်လၢၤလၢၤ ပမ့ၢ်တဲသ့မးန့ၣ် အဃိန့ၣ် လၢသုကတီၤသးအဂီၢ်န့ၣ် ဝံသးစူၤန ဒ်သိးနသ့ၣ်ညါထွဲဘၣ်အသိးန့ၣ် နကတိၤဖျါထီၣ်သ့နီၤ ဝံသးစူၤနီၤ. မ့မ့ၢ် ယအဲၣ်ဒိး စံးဘျုးဘၣ်ဖိဒိၣ် အဝဲန့ၣ် စီၤသးဘိ ဒီးတမူတကိးကိးဒံနီၢ်ဂၤဒဲးလၢဟံးအတၢ်ခွဲးတၢ်ယာ်လၢယကဘၣ်တဲသကိးလၢ အဝဲ တၢ်ဂ့ၢ်အဝီဝဲမး. အဃိဒီးယစံးဘျုးဘၣ်ဖိလံၤသူၣ်ဘီၣ်သးစၢ် အိၣ်လၢထံချၢကီၢ်ချၢမ့ၢ်ဂ့ၤ, အိၣ်လၢကီၢ်ပူၤမ့ၢ်ဂ့ၤ, အိၣ်လၢယိၤကီၢ်မ့ၢ်ဂ့ၤ, ပှၤလၢမၤသကိးခဲလၢာ်ဒီးပာ်ဖှိၣ်လိာ်သး မ့ၢ်တၢ်လၢအဂ့ၤလီၤ. အဃိဒီးဘၣ်ဃးလၢကပှ့ၤဝဲဒၣ် အဝဲ ကျိလၢ တၢ်မၤလီၤတဲာ်ဝဲဒၣ်တၢ်ယူၤလၢမူခိၣ်ရူၢ်န့ၣ် အဃိဒီး ခဲဒုး ယနာ်ဝဲဒုး က့ဒုးပှၤဆှၢလီၤန့ၣ် ယနာ်ဝဲမး မ့ၢ်ပှဲၤဒီးတပှဲၤဒီးန့ၣ် ထဲလဲၣ်ထဲလဲၣ်န့ၣ် ဆံးဆံးဒ်ယတသ့ၣ်ညါဘၣ်. အဃိဒီးယအဲၣ်ဒိးလၢ က့ဘၣ်မ့ၢ်တုၤလီၤလၢဟီဒုဒီး တၢ်ဖိတၢ်လံၤလၢအဝဲသ့ၣ်ကစၢ်လိၣ်ဘၣ် က့လၢ ကဟံးလီၤပှၤအဂီၢ်ဒီးကတီၤသးဝံၤလံ. အဃိဒီး မ့ၢ်သ့မ့ၢ်ဘၣ်ဒီး မ့ၢ်ဆှၢလီၤကျိၣ်ဖိစ့ဖိပှၤလၢအဆှၢတဂၤဂၤလၢ်လၢ် ဒီးဆှၢခီဖျိလၢတၢ်ဖိလၢ်န့ၣ် ဒီးလၢ ဒ်သိး ဆှၢဖိညီဖဲန့ၣ်ဒီး အဝဲကမၤနီၣ်မၤဃါဝဲ ပှၤဆှၢဒီးမတၤဟဲလၢအခီၣ် အဟဲလၢတၢ်လီၢ်မတၤမတၤဒီး အဝဲသ့ၣ်ကမၤနီၣ်မၤဃါဝံၤမးဒီး ကဆှၢတီၢ်သုကအိၣ်န့ၣ်သ့လီၤ. မ့ၢ်က့မ့ၢ်တုၤလၢယအိၣ်ဒီး ယဃ့လီၤယလဲၤဟံးလီၤက့ဘျီဒီး အဝဲတၢ်ဖိတၢ်လံၤဒ်န့ၣ်လီၤ. အဃိန့ၣ် ဒ်သိးမ့ၢ်ဆါတၢ်အိၣ်သးလၢလၢ်ကီပၤန့ၣ် ပကိးလၢပှၤဃ့ဒီးလံမး. အဃိတၢ်ဖိတၢ်လံၤခါန့ၣ် အဃိန့ၣ် က့မ့ၢ်တုၤပလဲၤဟံးန့ၢ်ဘျီဒီး က့မ့ၢ်တတုၤပဟံးတန့ၢ်ယံၤဘၣ်နၤ. အဝဲတဲမ့ၢ်ဟံးလီၤလၢခံကဒၢလီၤတဲဝဲဒၣ် ဘၣ်ဆဲးကျိးဆဲးကျိးတန့ၢ်လၢၤဘၣ်. ကဲဒၣ်တၢ်ကီတၢ်ခဲတၢ်ဂီၤဘျီလံမး. အဃိန့ၣ် က့မ့ၢ်တုၤဆိအီၤဒီး ပကလဲၤဟံးန့ၢ်ပထုးဒီး ပဆှၢဒီးအဂီၢ်အဖီအဂီၢ်ကလဲာ်လီၤ. အဃိဒီး ဒ်သိးပှၤလၢမၤသကိးလၢတၢ် ဘၢၣ်စၢၤဒီးမၤစၢၤတၢ်န့ၣ် ပစံးဘျုးလီၤ. ပှၤလၢမၤလၢပှၤကလုာ်အဂီၢ်ဒီးဟံးလီၤသးပှၤကလုာ်ကိးဒံဂီၢ်န့ၣ် ယမ့ၢ်လၢ တၢ်ဘျုးတၢ်ဖှိၣ်လၢအဂီၢ်ဒီးကဘၣ်အိၣ်ကိးဂၤဒဲးလီၤ. တၢ်မၤနီၣ်ပှၤဂၤဒီးကအိၣ်ခဲလၢာ်လီၤ. အဃိဒီး တၢ်ဂီၤတၢ်ဖီၣ်လၢ လီၢ်ကီနံၤဝဲန့ၣ် ပမၤန့ၢ်အသ့ခဲလၢာ်လီၤ. လိၤလိၤလၢတဂၤလၢ Facebook အပူၤန့ၣ် ဟံးလီၤသ့လီၤ. အဃိဒီးယအဲၣ်ဒိးလၢ ပဖိဒိၣ်ကၢ်လံၤ ပှၤမၤသကိးကိးဂၤဒဲးန့ၣ် ပမ့ၢ်လၢပကဘၣ်မၤသကိးဃူဃူ ဒီး ပကမၤန့ၢ်လၢပတၢ်သဘျ့နံၤ တၢ်ခွဲးတၢ်ယာ်လၢခံလၢညါဒီး အနးတချုးလီၤ. တၢ်သဝီဒီးတၢ်ခွဲးတၢ်ယာ်ဂ့ၤဒ်လၢပဂီၢ်လီၤ. ပမ့ၢ်တမၤဃူဃူဒီးပနီၢ်ကၢ်လီၤ. ပမ့ၢ်နီၢ်ကၢ်ဒီး ပဘၣ်ကဲပှၤကုၢ်လီၤစၢၤလီၤ ပမၤတပ့ၤဘၣ်. အဃိန့ၣ်ဒီး ပှၤဒိၣ်ဂ့ၤပှၤဆံးဖိဒံဖိသၣ်ဂ့ၤ မ့ၢ်ဒၣ်တၢ်ဂံၢ်တၢ်ဘါခဲလၢာ်လီၤ. မၤစၢၤဒၣ်လၢ ဆှၢယၤတၢ်တကဲးဒီး မ့ၢ်ဒၣ်တၢ်ပဆၢဂံၢ်ဘါလီၤ. ဟ့ၣ်ဂံၢ်ဘါဒီး မ့ၢ်ဒၣ်တၢ်ပဆၢဂံၢ်ဘါလီၤ. ပှၤလၢအကျဲၤကျၢၤတဲတဲလီၤတၢ်လၢထံရူၢ်ကီၢ်သဲး မ့ၢ်ဒၣ်တၢ်ပဆၢဂံၢ်ဘါလီၤ. ဖိသၣ်လၢအိၣ်လၢကစၢၢ်ကျိကျိကျါတဂၤအပူၤ မ့ၢ်မၤစၢၤဝဲဒၣ်ဟုသးတကၢဒီး မ့ၢ်တၢ်ပဆၢဂံၢ်ဘါလီၤ. ဒီးဖိလံၤလၢမၤတၢ်လၢကီၢ်ချၢ အါဂ့ၤစှၤဂ့ၤ တသ့ဂ့ၤတဘၣ်ဂ့ၤ တဆံးတဆံး မ့ၢ်ဒၣ်တၢ်ပဆၢဂံၢ်ဘါခဲလၢာ်လီၤ. ယတပာ်ဒိၣ်ပာ်ဆံးအါစှၤနီတဂၤဘၣ်. အဃိဒီးပကမၤသကိးဃူဃူ, ပပာ်လၢတအါနံၣ်သၢနံၣ်ဒီး ပကမၤလၢအနံၤလီၤ. အဃိန့ၣ် ဒ်သိးတၢ်ရဲၣ်တၢ်ကျဲၤတဝီညါန့ၣ် ပမ့ၢ်တဲလိၤလိၤန့ၣ် ပပှၤပှၤကညီပကစၢ်ကဒဲဒဲ ပပှၤကလုာ်ကဒဲဒဲ မၤစၢၤလိာ်သးတပှၤတၢၢ်လီၤ. အဃိန့ၣ် ယမုၢ်လၢ်လၢ တၢ်ထံတၢ်တီကစၢ်နာ်က့န့ၣ် မၤစၢၤပှၤလီၤ. ပသးဆ့လီၤတအိၣ် ပသးဟးဂီၤလီၤတအိၣ်ဘၣ်. တၢ်ကဲကုၢ်တကဲတကုၢ်အနံၣ်ပှဲၤလါပှဲၤ ပယီၤတၢ်ကူၣ်တဖးလီၤ, ပယီၤတၢ်ဟံးစုနဲၣ်ကျဲ, ပယီၤလီၤပှၤအဘျီဒီးဘၣ်ဘျီ ပတအိၣ်ဘၣ်ခဲလၢာ်လီၤ. ပယီၤန့ၣ်တမ့ၢ်ပှၤလၢအဂ့ၤဘၣ်, မ့ၢ်ဒၣ်ပှၤလၢအကမၤလီၤပှီၢ်ဒီးကလုာ်ဒူၣ် မၤလီၤပှီၢ်ဒီးပှၤကညီ ဒီကလုာ်တၢ်ကူၣ်တတီဘၣ်တတီလီၤ. လၢတၢ်ဟံးစုနဲၣ်ကျဲအပူၤတၢ်မၤအပူၤန့ၣ် ပှၤကညီလၢ ကဲပဖိလံၤဒုးကဲလၢပဒုၣ်ပဒါန့ၣ် မၤသ့ခဲလၢာ်လီၤ. အဃိန့ၣ် တၢ်လၢတခိၣ်မဲာ်ထီၣ်ကဘၣ်ကိးလီၤကီးန့ၣ် မ့ၢ်ဒၣ်ပဒုၣ်ပဒါဒုး အမၤတၢ်အၢ ထဲ ဖိဖိလံၤလၢမၤသကိး လၢအအိၣ်ဒီး Facebook မ့ၢ်ဂ့ၤ အိၣ်လၢတၢ်ချၢမ့ၢ်ဂ့ၤ, ယမ့ၢ်လၢကစၢ်ကမၤစၢၤလၢတၢ်မၤဘူၣ်အဃိ, ဒီးကဝံၤဒီးပသီဒီးတၢ်ဖံးတၢ်မၤ ကလဲၤဒီးလၢ ကတုၤလၢတၢ်မၤန့ၣ် ယတၢ်မုၢ်လၢ်ဒိၣ်ကတၢၢ်လီၤ. မ်ကစၢ်တၢ်ဆိၣ်ဂ့ၤဆိၣ်ဝါ အတၢ်ထံၣ်တၢ်တီ ကလီၤဘၣ်လၢပဖိပလံၤအလိၤလၢမၤစၢၤတၢ်ကိးနံၤဒဲးန့ၣ် မ့ၢ်ယတၢ်ဆၢဂ့ၤဘၣ်မ့ၢ်ဒ်လီၤ. တၢ်ဘျုးလီၤ. မ့ၢ်စံးဘျုးနၤဒိၣ်မးနီၤ, အဝဲသုးခိၣ်လၢနဟ့ၣ်ဘၣ်တၢ်ခွဲးတၢ်ယာ်ဒီးနတဲဖျါထီၣ်လီၤလၢ နတၢ်လိၣ်ဖီခိၣ်နီၤ. အဃိန့ၣ် ဒီပုၢ်ဝဲၢ်သ့ၣ်တဖၣ်နီၤ, အဝဲန့ၣ်သုနၢ်ဟူဘၣ်လံနီၤ, ပသုးခိၣ်ဘၣ်ဝါ တဲဝဲလံနီၤ, တၢ်ဖိတၢ်လံၤလၢသုသးအိၣ်လၢသုကပှ့ၤစၢၤကျိခးကဘီယူၤန့ၣ်နီၤ, အခဲန့ၣ် ကျိသ့ၣ်တဖၣ်န့ၣ် အိၣ်ကတီၤသးလံမ့ၢ်နီၤ, အဝဲန့ၣ်လိၣ်ဝဲလၢစ့လီၤ. အဃိန့ၣ် စ့ဟီဒုးမ့ၢ်တုၤဖှိၣ်လီၤဒုးန့ၣ် အဝဲသုးခိၣ်ဘၣ်ဝါဒုးကဟံးန့ၢ်ဝဲလီၤ. အခီပညီန့ၣ် အဝဲမုၢ်နံၤမုၢ်သီဒုးဘူးထီၣ်လံ, မ့ၢ်တဲလိၤလိၤ အိၣ်စးဒ်စးသီလီၤနီၤ. အခီပညီန့ၣ် ပမ့ၢ်တ စ့သ့ၣ်တဖၣ်န့ၣ် မ့ၢ်တတုၤဖှိၣ်ဒံးဘၣ်ဒီး အခီပညီန့ၣ်ဟီဒုးန့ၣ် တၢ်ဖိတၢ်လံၤဟီဒုးန့ၣ် ပှၤမ့ၢ်သုးတလၢတၢ်လီၢ်အဂၤသ့ၣ်တဖၣ်သ့လီၤမ့ၢ်နီၤ. အဝဲန့ၣ်ဟီဒုးန့ၣ် ယဆၢမုၢ်လၢ်လၢ ဒီပုၢ်ဒီဝဲၢ်သ့ၣ်တဖၣ်သုကထဲးဂံၢ်ထဲးဘါဒီး မၤသကိးစၢၤချ့ချ့ ဒ်န့ၣ်မ့ၢ်နီၤ. အဝဲ ဆီၣ်ထွဲမၤစၢၤလၢအချ့တဘိမး အဲၣ်ဒိးတဲဒ်န့ၣ် ဒီးတကးဒံးဘၣ် အဲၣ်ဒိးဒုးသ့ၣ်ညါဘၣ်ဂ့ၤနီၤ, ဒ်သိးလၢသုးခိၣ်ဘၣ်ဝါတဲအသိးနီၤ, တဲဝဲဒၣ်လၢ အဝဲပသ့ၣ်ညါဘၣ်ခဲန့ၣ် စ့န့ၣ် တၢ်မၤစၢၤန့ၣ် လၢဘၣ်ဃးတၢ်ဆီၣ်ထွဲမၤစၢၤလၢပကပှ့ၤကျိကဘီယူၤန့ၣ် လၢသရၣ်ဒဲနံအအိၣ်မ့ၢ်ဂ့ၤနီၤ, လၢသရၣ်မုၣ် လါစ့ဖီမ့ၢ်ဂ့ၤနီၤ, လၢသရၣ်မုၣ်ပဒ့မုၣ်နီမိမိအိၣ်မ့ၢ်ဂ့ၤ, လၢနီဆံးအိၣ်မ့ၢ်ဂ့ၤ, ပသ့ၣ်ညါဘၣ်မ့ၢ် လၢသရၣ်နၢ်ထၢဖီအိၣ်မ့ၢ်ဂ့ၤနီၤ, အဝဲလၢသရၣ်ဖိလါအိၣ်သ့ၣ်တဖၣ်မ့ၢ်ဂ့ၤန့ၣ်နီၤ, သုမ့ၢ်နၢ်ဟူဘၣ်တဟါညါလၢယတဲလိာ်သးန့ၣ်နီၤ, ဝံသးစူၤနီၤ, ပာ်သူၣ်ပာ်သးနီၤ, သုစရီသ့ၣ်တဖၣ်န့ၣ် သုကမၤလီၤတံၢ်နီၤ, န့ၢ်အါမ့ၢ်ဂ့ၤ န့ၢ်စှၤမ့ၢ်ဂ့ၤန့ၣ်နီၤ, ဆဲးကျိးဝဲဒၣ် ပသုးခိၣ်ဘၣ်ဝါ မ့တမ့ၢ်ခီဆဲးကျိးယၤနီၤ, ဆဲးကျိးဝဲဒၣ် သရၣ်ဖိလါနီၤ, သုဆဲးကျိးမ့ၢ်တဘၣ်န့ၣ် ဒုးသ့ၣ်ညါဝဲဒၣ်ဒ့ဖိနီၢ်အဲနီၤ, ဒ့ဖိနီၢ်အဲန့ၣ် ဘၣ်ဃးလၢဒီပုၢ်ဝဲၢ်လၢအိၣ်လၢဘီကီးသ့ၣ်တဖၣ်န့ၣ် အဝဲဖီၣ်လိာ်သးစုန့ၢ်အါမးနီၤ, အဝဲန့ၣ်ဆဲးကျိးအီၤဒီး နသုနီၢ်ကစၢ်တဂၤဘၣ်တဂၤလၢပှၤဆှၢလီၤစ့လၢ ကျိခးကဘီယူၤအဂီၢ်န့ၣ်နီၤ, သုကကွဲးနီၣ်ဃာ်စရီပတီၢ်ခဲလၢာ်လီၤ, သုဟံးမူဒါဒီး စ့စရီပတီၢ်န့ၣ် သုကဆှၢဖှိၣ်ဂ့ၤလၢအဝဲသရၣ်ဖိလါအိၣ်, ဘၣ်မနုၤသရၣ်ဖိလါခဲန့ၣ် အိးထီၣ်ဝဲဒၣ် bank တဖျၢၣ်နီၤ, bank တဖျၢၣ်န့ၣ် လၢပကပှ့ၤကျိခးကဘီယူၤအဂီၢ်န့ၣ်နီၤ, အဝဲဒၣ်န့ၣ် ပကပာ်ဖှိၣ်ဖဲန့ၣ်, ဘျီဒ်န့ၣ်စ့န့ၣ် န့ၢ်စးအါလံစးအါလံလဲၣ် ပကတွးစၢကွၢ်မ့ၢ်နီၤ, အဃိန့ၣ် ပကဂံၢ်စၢကွၢ်မ့ၢ်ပှ့ၤန့ၢ်တခိၣ်လံဧါ, မ့ၢ်ပှ့ၤန့ၢ်ခံခိၣ်လံဧါန့ၣ်မ့ၢ်နီၤ, န့ၢ်ဂ့ၤတန့ၢ်ဂ့ၤ မ့ၢ်လိၣ်ဒ်စးအါလဲၣ်ဒီး ပကတဲဖျါထီၣ်ကဒီးတဘျီန့ၣ်, အဝဲန့ၣ်ပအဲၣ်ဒိးသ့ၣ်ညါ ဘၣ်မနုၤဃိလဲၣ် မ့ၢ်အိၣ်ဒ်ဒ်န့ၣ်, အဝဲနုာ်လီၤသရၣ် ဒဲနံအအိၣ်န့ၣ်စးအါလဲၣ် ပတသ့ၣ်ညါဘၣ်, လဲၤလၢအဝဲပကတဲလဲၣ် အဝဲပဒီပုၢ်ဝဲၢ်မုၣ်ဝဲဒၣ်လါစ့ဖီအိၣ်စးအါလဲၣ် ပတသ့ၣ်ညါ, လၢနီမိမိအိၣ်စးအါလဲၣ်, လၢပဒီပုၢ်ဝဲၢ်ခွါထူဝ့ၢ်ကူးအိၣ်စးအါလဲၣ်, လၢနီဆံးအိၣ်စးအါလဲၣ် ပတသ့ၣ်ညါဘၣ်မ့ၢ်နီၤ, အဃိန့ၣ် လၢသရၣ်နၢ်ထၢဖီအိၣ်နၤစးအါလဲၣ် ပတသ့ၣ်ညါဘၣ်အဃိန့ၣ်, ပအဲၣ်ဒိးသ့ၣ်ညါတၢ်လီၤတံၢ်ခဲအံၤန့ၣ်ဒီးန့ၣ် သုန့ၢ်အါမ့ၢ်ဂ့ၤ န့ၢ်စှၤမ့ၢ်ဂ့ၤ, သုကပာ်ဖျါစရီဒီးဆှၢဃီၤလၢသရၣ်ဖိလါအဘၣ်ပူၤ, နသုဆဲးကျိးမ့ၢ်တဘၣ်ဝဲန့ၣ် ဆဲးကျိးဝဲသုးခိၣ်ဘၣ်ဝါသ့ဒီး ယကဟ့ၣ်သုဘၣ်နီၣ်ဂံၢ်ဒီး ဒီပုၢ်ဝဲၢ်လၢသုဆဲးကျိးန့ၢ်ဝဲဒၣ် ဒီပုၢ်ဝဲၢ်ခွါနီၢ်အဲမ့ၢ်ဂ့ၤနီၤ, သုဆဲးကျိးဒီပုၢ်ဝဲၢ်ခွါနီၢ်အဲန့ၣ် နီၢ်အဲကဟ့ၣ်လီၤသုဘၣ်နီၣ်ဂံၢ်ဝဲန့ၣ် ဒီးသုဆှၢဃီၤဖဲဘၣ်ဖျၢၣ်န့ၣ်အပူၤခဲလၢာ်, နာ်က့သုဆှၢမ့ၢ်ဝံၤန့ၣ် ဆဲးကျိးတဂၤဘၣ်တဂၤ ဒုးသ့ၣ်ညါနီၤ, သုတဂၤဘၣ်တဂၤန့ၣ် သုတၢ်ဟဲနုာ်စးအါစးအါဒီး ပကဒွးကွၢ်စ့နီၣ်ဂံၢ်န့ၣ် မ့ၢ်လိၣ်ဒံးစးအါလဲၣ်, မ့မ့ၢ်တခီမ့ၢ်ပှဲၤလံတပှဲၤလံအဃိန့ၣ် မ့ၢ်ပှဲၤဟီဒ်န့ၣ် အဝဲပသုးခိၣ်ဘၣ်ဝါနီၤ ပပုၢ်ဘၣ်ဝါအိၣ်ပာ်စၢၤလၢ phone ပူၤနၢ်ဟူဝဲလီၤ. ခဲန့ၣ် ယ interview အီၤန့ၣ်နီၤ, ဒီးကလဲၤဟံးဝဲတဘျီဃီလီၤ. တၢ်ဖိတၢ်လံၤကတီၤသးလံ, မ့ၢ်တဲတီတီန့ၣ် အိၣ်လၢအစုပူၤလံမး, ဘၣ်ဆၣ်သနာ်က့န့ၣ် စ့န့ၣ်တတုၤဒံးဘၣ်အဃိန့ၣ် မ့ၢ်တဲလိၤလိၤန့ၣ် တတုၤဒံးဘၣ်အဃိ တသ့ၣ်ညါဒံးဘၣ်အဃိန့ၣ်ဒီး ဟံးတၢ်ဖိတၢ်လံၤပှၤတအဲၣ်ဒံးဘၣ်. အဃိန့ၣ် ဝံသးစူၤ ဒီပုၢ်ဝဲၢ်လၢတဟ့ၣ်ဘၣ်ပှၤသ့ၣ်တဖၣ်ဒီး သုကရီမၤချ့ထီၣ်တစဲးဖိ, အဃိန့ၣ်ဒီး မ့ၢ်န့ၢ်ဆိနီတခါဒီး ကမ့ၢ်တၢ်ဘျုးတၢ်ဖှိၣ်ဖးဒိၣ်တခါမးနီၤ, ဘၣ်ကတီၤသးပှၤစၢၤမးနီၤ, ဆၢကတီၢ်ဘၣ်ခဲအံၤနီၤ, အဝဲန့ၣ်ပာ်သူၣ်ပာ်သးခဲလၢာ်နီၤ. အဝဲန့ၣ် ပသုးခိၣ်ဘၣ်ဝါကတိၤဟ့ၣ်ဂံၢ်ဘါသုမုၢ်ကလၢပှဲၤလံ, သုးခိၣ်လၢအခါဃၢၤအိၣ်ဒံး သုးခိၣ်ဝဲနကတိၤအါထီၣ်ဘၣ်သးအိၣ်တမံၤမံၤဒီး အဝဲပဟ့ၣ်နၤတၢ်ခွဲးတၢ်ယာ် မ့ၢ်အဂၤတမံၤန့ၣ်လၢ အပူၤဂ့ၤမူခိၣ်တနံၤန့ၣ် ယနာ်ဝဲလၢထံကီၢ် ဖိဒိၣ်ထံကီၢ် အိၣ်ဒၣ်လၢ Canada တဲယၤအံၤ, တဲသးဆှၢလီၤစ့လၢယအိၣ် လၢကျိခးကဘီယူၤအဂီၢ်န့ၣ် တခိၣ်အဂီၢ်မး, ယတဲစ့န့ၣ်ယတထံၣ်ဘၣ်, အဃိန့ၣ် ယတပှ့ၤယဘၣ် ယတထံၣ်ဘၣ်, စ့တတုၤယအိၣ်နီတမံၤဘၣ်, လၢခံလၢလာ်ဃုလၢန့ၣ်လၢ စ့န့ၣ်တုၤဒၣ်လၢဆ့ဆ့ကၠူ, ဆ့ဆ့လၢပဒိၣ်ဘၣ်စၢ်ဖိအဂၤန့ၣ်, တုၤလၢကၠူဒီးစ့ခီန့ၣ် လၢလာ်လၢခံတီၤန့ၣ် အတုၤလၢသးဝါကၠူလီၤ. အဃိန့ၣ် တၢ်ခါန့ၣ် ယသ့ၣ်ညါထွဲမး, သ့ၣ်ညါတုၤမံၤလီၤမး, အဃိန့ၣ် ယအဲၣ်ဒိး ဖိလံၤ သူၣ်ဘီၣ်သးစၢ်လၢမၤစၢၤထံကီၢ်ကီၢ်ချၢဒ်န့ၣ် ကသ့ၣ်ညါထွဲလၢ ယဟံးဘၣ်စ့ ဒီး တၢ်ဖိတၢ်လံၤတန့ၢ်ဘၣ်, အတမ့ၢ်ဘၣ် ယတုၤလၢတအိၣ်နီတမံၤဘၣ် အဃိန့ၣ်တၢ်ခါန့ၣ် ယအဲၣ်ဒိးပာ်ဖျါကဲမး, မ့ၢ်ထံၣ်တမူတကိးလၢ အဝဲ သ့ၣ်ညါထွဲဘၣ်န့ၣ် နလဲၤလီၤကကဲဖိမး, ကသ့ၣ်ညါထွဲဘၣ်, တၢ်မၤတခါအံၤ အကျိၤမ့ၢ်တလိၤဒီးမ့တမ့ၢ်တတီန့ၣ် တဂ့ၤလၢပဂီၢ်မး, အဃိန့ၣ် တတုၤဘၣ်ဒီးပှၤတဲတုၤ, ဒီးပှၤတမၢပပှ့ၤဘၣ်ဒီး ပှၤတဲလၢပပှ့ၤဘၣ်လံ, အဃိန့ၣ် ယတသ့ၣ်ညါဘၣ်, ယတအဲၣ်ဒိးတဲပျးနၤမ့ၢ်တၢ်ညါမး, တၢ်ဘျုး. မ့ၢ်အဝဲန့ၣ် ပဖုသုးခိၣ်ဘၣ်ဝါတဲဝဲဒ်အံၤမ့ၢ်နီၤ, တနီၤနီၤသုကနၣ်သီၣ် တၢ်ကလုၢ်သီၣ်ဆံးအတဲတဘၣ်ဘၣ်နီၤ, ခီဖျိလၢယဒိးဖိဒ်န့ၣ် တဲဝဲဒၣ်လၢပူၤကွံာ်န့ၣ် အဝဲဒၣ်ပှၤအိၣ်တဂၤနီၤ, တဲဝဲဒၣ်လၢကဆှၢဃီၤကျိခးကဘီယူၤနီၤ လၢအဝဲဖုသုးခိၣ်ဘၣ်ဝါအိၣ်န့ၣ် ဘၣ်ဆၣ်သနာ်က့လၢခံကတၢၢ်န့ၣ် အဝဲဆှၢဃီၤလၢပဒိၣ်စ့စ့အိၣ်ဒီး သနာ်က့န့ၣ် ကျိန့ၣ်လဲၤတုၤဝဲဒၣ်လၢသးဝးခးတဲဝဲအဃိန့ၣ် တတုၤလၢဖုဘၣ်ဝါအိၣ်ဘၣ်, ဖုဘၣ်ဝါတသ့ၣ်ညါထွဲတၢ်နီတမံၤဘၣ်. အဃိန့ၣ် ခဲအံၤဟီဒ်န့ၣ် အဝဲပအၢၣ်လီၤဒီး ပမၤသကိးတၢ်ဒီးဖုဘၣ်ဝါအဃိန့ၣ်ဒီး ပဆၢမုၢ်လၢ်လၢတၢ်ဖိတၢ်လံၤလၢ ပကပှ့ၤသ့ၣ်တဖၣ်န့ၣ်ဒီး ပကဆှၢလၢအစုပူၤလီၤ. ပတဆှၢလၢတၢ်လီၢ်ဂၤဘၣ်, ဒ်သိးလၢအဝဲပအၢၣ်လီၤအီၤအသိးန့ၣ် ပကမၤလၢပှဲၤလၢအအိၣ်လီၤနီၤ. အဝဲန့ၣ်ဒုးသ့ၣ်ညါဘၣ်သုဒ်န့ၣ်နီၤ. ဒီပုၢ်ဝဲၢ်သ့ၣ်တဖၣ်နီၤ, အဝဲန့ၣ်ဒုးသ့ၣ်ညါဆိသုထဲန့ၣ်နီၤ, ယဆိကမိၣ်သုကနၢ်ပၢၢ်လီၤနီၤ. ဘၣ်ဃးလၢတၢ်သုတၢ်ကၢမၤစၢၤန့ၣ်နီၤ, စံးဘျုးသုခဲလၢာ်ဝံသးစူၤနီၤ, ပာ်သူၣ်ပာ်သး လၢပှၤလၢဆှၢလီၤစ့လၢသုစုပူၤလၢသုအိးထီၣ်တၢ်မၤစၢၤသ့ၣ်တဖၣ်န့ၣ်နီၤ, သုကထၢဖှိၣ်ဒီးဆှၢဃီၤစရီလၢသရၣ်ဖိလၢအအိၣ်ဒီး ပကဟ့ၣ်သုသရၣ်ဖိလၢအဘၣ်နီၣ်ဂံၢ်ဒီး သုပၢနုာ်ဖဲန့ၣ်နီၤ, ဒီးပကဒွးစ့နီၣ်ဂံၢ်န့ၣ် မ့ၢ်ပှဲၤလံဧါတပှဲၤဒံးအဃိန့ၣ်ဒီး ပကပှ့ၤသကိးလၢအချ့နီၤ. အဲၣ်ဒိးတဲနီၤ, ဘၣ်မနုၤအဃိလဲၣ်, ဒုၣ်ဒါပယီၤဒ်န့ၣ် တမံခ့ဘၣ်နီၤ, ကဟူးထီၣ်ကဟဲစံးလဲၣ် ပတသ့ၣ်ညါဘၣ်အဃိန့ၣ်နီၤ, ပကဘၣ်ကတီၤပသးမ့ၢ်နီၤ. အဃိန့ၣ် ပကမၤသကိးလၢအဂ့ၤကတၢၢ်နီၤ, လၢထံကီၢ်ပှၤကလုာ်အဂီၢ်န့ၣ် အဲၣ်ဘၣ်သုခဲလၢာ်နီၤ. ယွၤဆိၣ်ဂ့ၤသုလၢနံၣ်သီလါသီနီၤ, သုကပှဲၤတၢ်ဂံၢ်တၢ်ဘါဒီး ပကနၢ်ဟူဘၣ်လၢပထံသဘျ့ကီၢ်သဘျ့န့ၣ်ကချ့ချ့နီၤ. တၢ်ဘျုးနီၤ ဖုနီၤ, ယွၤဆိၣ်ဂ့ၤနၤနီၤ လၢနဟ့ၣ်ပှၤတၢ်ဆၢကတီၢ် ဒီးနကတိၤနၢ်ပၢၢ်ဘၣ်နီၤ. မ့ၢ်မ့ၢ် အဝဲလၢတရူးရုၡါခိၣ်န့ၣ် ပာ်ဒၣ် 15 ကလီၤ, လၢအဝဲ USA ခိၣ်န့ၣ် ပာ် 18 ကလီၤနီၤ. မ့ၢ်မ့ၢ် တခိၣ်န့ၣ်လီၤဆီ ခါကနီၤ ဖုလီၤဝဲဒၣ်နီၤ သ့ၣ်နၤနီၤ နံၣ်ခူနီၤ ဝ့ၢ်လၢခူနီၤ 15 သ့ၣ် အဝဲလၢအဂၤလၢခူနီၤ ဝဲဒၣ်ဂဲၤဝဲဒၣ်လၢအမဲရကၤ Mike နီၤ အဝဲဖျါထီၣ်လၢအမဲရကၤ 18 သ့ၣ်နီၤ. ဒီပုၢ်ဝဲၢ်နီၤ အဝဲအဂၤတခိၣ်န့ၣ် 15 ကလီၤ လၢအမဲရကၤ Mike တ့ထီၣ်တခိၣ်န့ၣ်နီၤ အဝဲဟဲလၢအမဲရကၤတခိၣ်န့ၣ် 18 ကလီၤ မ့ၢ်သ့ၣ်ညါန့ၣ် ပလီၢ်ကီၢ်ခံခိၣ်မ့ၢ်နီၤ တဲဝဲဒ်န့ၣ်နီၤ. ဝံသးစူၤပာ်သူၣ်ပာ်သးတက့ၢ်နီၤ. တၢ်ဘျုးလၢသုသးအိၣ်မၤစၢၤတၢ်ခဲလၢာ်ခဲဆ့နီၤ လၢသုဆီၣ်ထွဲမၤစၢၤတၢ်နီၤ စံးဘျုးသု. တၢ်ဘျုးနီၤ ဖုနီၤ ယွၤဆိၣ်ဂ့ၤနၤနီၤ နဲစ့ၢ်ကီး အိၣ်ဆူၣ်အိၣ်ချ့ ကဲ နဒုၣ်နဒါ မ့ၢ်မ့ၢ်မ့ၢ် တၢ်ဘျုးဖးဒိၣ် မ့ၢ်မ့ၢ်မ့ၢ်.